လၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ယကလဲၤဂုာ်တံၤသကိးလၢအဝဲ Hungary အကီၢ်, တၢ်လၢ Hungary န့ၣ် မ့ၢ်ကီၢ်တဘ့ၣ်လၢအိၣ်လၢ Europe ဒီးပသ့ၣ်ညါဘၣ်လၢညါန့ၣ်ဒုး အကီၢ်ခိၣ်န့ၣ် မ့ၢ်အမံၤ Viktor Orban လီၤဂာ်ဘၣ်ယၤ, ပှၤဝဲန့ၣ်ဒုးမုာ်လီၤသးလၢ Putin တဂ့ၤဘၣ်. ဖဲ Europe ထီဒါ Putin အခါန့ၣ် Viktor Orban ဆီၣ်ထွဲ Putin လၢဃိဒီး မၤသးဒ်သိးဒီး ယိၤကိးဝဲဒၣ်ကဲဒၣ်မး, သိဖိသိလၢအိၣ်ဒီးသးသမူ သိမ့ၢ်တလဲၤ သိသူလၢပှၤကျါထဲတဒုလီၤ ကန့ၣ်န့ၣ်, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ TNN World အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ว่าที่ผู้นำคนใหม่ของฮังการี พร้อมคุยกับปูติน ให้หยุดทำสงครามในยูเครน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ Hungary န့ၢ်ဘၣ်ဝဲဒၣ်အကီၢ်ခိၣ်သီသံၣ်ဘှဲတဂၤအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢသးအိၣ်ကတီၤဃာ်သးသး လၢသးကကတိၤသကိးတၢ်ဒီး Putin ဘၣ်ဃးဒီး Ukraine အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ မ့ၢ်ကီၢ်ခိၣ်တဂၤလၢယဖးကွၢ်တၢ်ကစီၣ်တခါအံၤ အဝဲစ့ၣ်ဝံၤစါဘၣ်ဃးဒီး Ukraine ဒီး Russia အတၢ်ဒုးဆူၣ်ဒိၣ်မး, ဆၢမုၢ်လၢ်ဝဲဒၣ်လၢတၢ်ဒုးန့ၣ် ကပတုာ်ကွံာ်မး, တၢ်ဘျဲဘၣ်အီၤက့လီၤ ကွၢ်ဝဲဒၣ်န့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 14 4 2026 ဖဲမုၢ်ထူၣ် 12 နၣ်ရံၣ် 5 ပနံးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ ပှၤလၢအကဲထီၣ်ဘၣ်ကီၢ်ခိၣ်အသီတဂၤအံၤန့ၣ်ဒီး အမံၤဝဲဒၣ်လၢ Peter Magyar, Hungary အကီၢ်ခိၣ်သီသံၣ်ဘှဲ လၢအဝဲနၢၤဝဲဒၣ်တၢ်ဃုထၢဂီၢ်မုၢ်ဂီၢ်ပၤလီၤ. နၢၤဝဲဒၣ်ကီၢ်ခိၣ်လီၢ်လံၤဂီၢ်မုၢ်ဂီၢ်ပၤ, အဝဲဟဲထီၣ်ကတိၤဘၣ်ဃးဒီးတၢ်ရ့လိာ်မုာ်လိာ်ဒီး Russia အဂ့ၢ်အကျိၤန့ၣ် အဝဲတဲဝဲဒၣ်ကကအံၤ သးတမ့ၢ်ပှၤလၢအက phone ဆိဆူ Vladimir Putin အအိၣ်ဘၣ် တဲဝဲဒၣ်. ဘၣ်ဆၣ်သနာ်က့ Putin အတၢ်မ့ၢ်ကိးသးလၢ phone ဒုးလီၤတံၢ်လီၤ, သးကဖီၣ်အ phone, သးကတဲတၢ်ဒီးအီၤ, ဝံၤဘျီန့ၣ် သးကမၢအပတုာ်ကွံာ်တၢ်ဒုးလၢအလဲၤခး Ukraine န့ၣ်န့ၣ် ပတုာ်ကွံာ်တထံၣ် သးကတဲဘၣ်အီၤကန့ၣ်န့ၣ် ကွဲးဝဲဒၣ်လၢယိၤကျိာ်တဲဝဲဒၣ်လၢ เขาจะไม่เป็นฝ่ายโทรศัพท์ไปหา วลาดิเมียร์ ปูติน ประธานาธิบดีของรัสเซีย แต่ถ้าปูตินเป็นฝ่ายโทรศัพท์มาหาเขา เขาก็พร้อมจะรับโทรศัพท์ และพูดคุย และจะขอให้ผู้นำรัสเซียยุติการทำสงครามในยูเครนสักทีหนึ่ง အဝဲန့ၣ် ဒ်သိးယတဲဂုာ်တံၤသကိးဖဲမုၢ်ကၢၢ်န့ၣ်လီၤ. သးကတဲသးကမၢ Putin န့ၣ် ပတုာ်ကွံာ်တၢ်ခး Ukraine ဝံၤဘျီန့ၣ်ဒီး Magyar တဲကဒီးဝဲဒၣ်ကကအံၤ ให้สัมภาษณ์กับผู้สื่อข่าวในแถลงข่าวมาราธอน 3 ชั่วโมง หลังชนะการเลือกตั้งครั้งประวัติศาสตร์ အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ် 3 နၣ်ရံၣ်တဲဝဲဒၣ် လၢအဝဲတၢ်မၤနၢၤတဘျီညါအံၤ ဆိကမိၣ်ကမ့ၢ်ပှၤလၢ အိၣ်ဒီးတၢ်သူၣ်ဆူၣ်သးဂဲၤကစီဒီလီၤ. အဝဲ Meet the Press တိလိာ်သးလၢပှၤမၤတၢ်ကစီၣ်ခါန့ၣ် တပျံၤဝဲ 3 နၣ်ရံၣ်တဲတနဲၣ်ကျါန့ၣ် ဝံၤဘျီန့ၣ်ဒီးတဲဝဲဒၣ်လၢ เขาว่า အဝံသးစူၤ ว่าเขาไม่คิดว่าปูตินจะโทรศัพท์มาหาเขา แต่ถ้าโทรมาหา เขาจะบอกว่าขอร้องละ หลังจากผ่านไป 4 ปีแล้ว ช่วยหยุดการเข่นฆ่า และหยุดสงครามสักทีหนึ่ง အဝဲ Magyar န့ၣ်ဒုး အဝဲတဲဝဲဒၣ်ကကအံၤ သးဆိကမိၣ်ဒုး သးဆိကမိၣ်လၢ Putin န့ၣ် အတၢ်တကိးသး phone ဘၣ် အတၢ်တကိးသး phone ဘၣ်ယဲၢ်, ဘၣ်ဆၣ်သနာ်က့ဒီး အတၢ်မ့ၢ်ကိးဘၣ်ဖုးသးဒုး သးကဃ့ကညးအီၤမး, သးကဃ့ကညးအီၤ သးကတဲအီၤ 4 နံၣ်ဒီးဘၣ်လံ, ပတုာ်ကွံာ်တၢ်မၤသံမၤဝီ လၢတၢ်ဒုးတၢ်ယၤ လၢအကဲထီၣ်သးလၢ Ukraine ကီၢ်တထံၣ် ပတုာ်ကွံာ်ဘၣ်လံ သးကတဲအီၤ. ဝံၤဘျီန့ၣ်ဒီးကွဲးကဒီးဝဲတဲဝဲဒၣ် ก่อนหน้านี้ Viktor Orban ကီၢ်ခိၣ်လီၢ်လံၤန့ၣ် ที่ครองตำแหน่งนายกรัฐมนตรีฮังการีมานานถึง 16 ปี เป็นพันธมิตรคนสำคัญของวลาดิเมียร์ ปูติน တဲဝဲဒၣ်လၢအပူၤကွံာ်န့ၣ်ဒုး အဝဲ Hungary အကီၢ်ခိၣ်လီၢ်လံၤ အမံၤလၢ Viktor Orban န့ၣ် အဝဲကဲဝဲဒၣ်ကီၢ်ခိၣ် 16 နံၣ်ညါ, ဒီးပှၤတဂၤအံၤ အဝဲမ့ၢ်ပှၤတဂၤလၢအဘၣ်လီၤအတီၢ်ဒီး Vladimir Putin Russia အကီၢ်ခိၣ်ဂ့ၤမးတဲဝဲဒၣ်, ซึ่งเมื่อ Orban พ่ายแพ้ให้กับ Magyar ในการเลือกตั้งครั้งนี้ คาดว่าจะทำให้ฮังการีตีตัวออกห่างจากรัสเซีย และไปสานสัมพันธ์ใกล้ชิดกับสหภาพยุโรปมากขึ้น တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်လၢခီဖျိလၢ Viktor Orban အတၢ် စိတၢ်နုာ်လီၤဃုထၢတဘျီညါအံၤန့ၣ် ဘၣ်တဘၣ်တဲဝဲဒၣ် Hungary န့ၣ် ကထုးဖးကွံာ်အသးဒီး Russia, ကသုးယံၤထီၣ်ကွံာ်အသးဒီး Russia ဝံၤဘျီန့ၣ် ကလဲၤမၤတၢ်ရ့လိာ်ကဒီးအသးဒီးယူရိၣ်အါထီၣ်ခါဆူညါန့ၣ်လီၤ. โดยทางรัสเซียบอกว่าให้ความเคารพต่อชัยชนะของมาจาร์ และคาดหวังว่าจะมีความสัมพันธ์ที่จริงจังกับฮังการีต่อไป မ့မ့ၢ်လၢ Russia ခီန့ၣ်ဒီး အဝဲဒၣ်ပာ်ဖျါထီၣ်တၢ်သးခုဒီး มาจาร์ က့ တဲဝဲဒၣ်လၢပသးခု လၢနအိၣ်ဒီးတၢ်မၤနၢၤလၢတၢ်တဘျီညါအံၤ ဒီးပဝဲဒၣ် Russia န့ၣ်ဒုး ပနာ်မး ပမုၢ်လၢ်လၢ တဲဝဲဒၣ်ပကီၢ်ခံဘ့ၣ် Hungary ဒီး Russia အံၤန့ၣ် ကအိၣ်ဒီးတၢ်ရ့လိာ်မုာ်လိာ် ဂ့ၤဂ့ၤဝါဝါဒ်သိးဒီးလၢညါန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ มาจาร์ยังแถลงว่า รัฐบาลชุดใหม่จะใช้เสียงสนับสนุนอย่างท่วมท้นที่ได้รับจากประชาชน มาเดินหน้ามาตรการปราบปรามการทุจริต มาจาร์ န့ၣ်ဒုး အဝဲပာ်ဖျါထီၣ်ဝဲဒၣ် အတၢ်ဘျၢ တဲဝဲဒၣ်လၢသးကဃုဝဲဒၣ် တၢ်ခွဲးတၢ်ယာ်တၢ်ဆၢကတီၢ် လၢပှၤထံဖိကီၢ်ဖိဃုထၢသးဂီၢ်မုၢ်ဂီၢ်ပၤအံၤန့ၣ် သးကမၤလ့ၤတုၤလ့ၤတီၤကွံာ် corruption တၢ်အီၣ်ကဘျံးအီၣ်ကဘျၣ်လၢအကဲထီၣ်လၢ Hungary အကီၢ်ပူၤ ဝံၤဘျီန့ၣ် တဲဝဲဒၣ် พร้อมเปลี่ยนทิศทางนโยบายต่างประเทศ ไม่แทรกแซงกิจการภายในของประเทศอื่น ဝံၤဘျီန့ၣ်ဒီး သးကဆီတလဲကွံာ်ဝဲဒၣ် သးတၢ်ဖံးတၢ်မၤအ policy တၢ်ဘျၢ လၢသးတနုာ်လီၤဂီၤစုဂီၤခီၣ် လၢပှၤဂၤထံကီၢ်အတၢ်ဂ့ၢ်တၢ်ကျိၤဘၣ် และจะยกระดับบทบาทของประเทศในสหภาพยุโรปให้มีความร่วมมือกันอย่างสร้างสรรค์ အကတၢၢ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢ ပက စိကဖီထီၣ်မး ပကမၤသကိးတၢ်လၢယူရိၣ်အထံကီၢ် ဒ်သိးဒီးယူရိၣ်အထံကီၢ်န့ၣ်ဒီး ကဖီၣ်လီၤစု ကလဲၤထီၣ်လဲၤထီဝဲဒၣ်ဆူမဲာ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Péter Magyar Hungary ကီၢ်ခိၣ်သီဟံၣ်ဘှဲတဂၤ ယကွၢ်အမဲာ်သၣ်နၤဒ်တမ့ၢ်ပှၤလၢညါပှၢ်ဘၣ် အဃိသတးဒီးန့ၣ်ဒီး ယဆိကမိၣ်သးလၢကမ့ၢ်ပှၤလၢအိၣ်ဒီးမ့ၣ်အူဖးဆါ ခးဟ့ခးဟိလၢအကိာ်ပူၤကစီဒီလီၤ. ဒီးပှၤဃုထၢတပျုာ်အီၤတဘၢၣ်ဘၢၣ်န့ၣ်ညါဒီး ယဆိကမိၣ်သးလၢ ပှၤကအဲၣ်ဘၣ်အီၤဃးဃ့က့လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်ကီၢ်ခိၣ်အသီတဂၤ Hungary အကီၢ်ခိၣ်အသီလၢ ပကဘၣ်အကွၢ်တၢ်ဟူးထီၣ်ဟူးလီၤ ပကဘၣ်ကွၢ်အတၢ်ဟူးထီၣ်ဟူးလီၤ အတၢ်အိၣ်သး အတၢ်ဟူးတၢ်ဂဲၤခါဆူညါန့ၣ်လီၤ. ဘၣ်ဆၣ်သနာ်က့ ယဆိကမိၣ်သးမ့မ့ၢ်လၢတၢ်ပာ်သးန့ၣ်ဒုး ပသ့ၣ်ညါကစီဒီလီၤ လၢအဝဲဘၣ်ဒီး တမၤဘူး Putin ဒိၣ်ဒိၣ်ဘၣ်တဲညီလိၤလိၤ အဝဲကဃုထၢဝဲဒၣ်လၢ ယူရိၣ်တကပၤန့ၣ်လီၤ. တမံၤဂ့ၤတလၢ်ဂ့ၤ နကီၢ်ဆံးဆံးကိာ်ဖိ ကကန့ၣ် နအိၣ်လၢပှၤကျါန့ၣ်ဒုး တၢ်ဘၣ်ယိၣ်တအိၣ်နၤ တၢ်လၢ Putin န့ၣ် အါတက့ၢ်လၢ အဝဲဟးမၤနၢၤအီၣ်ဃီၣ်ကီၢ်ဖိဆံးဆူၣ်မး ကနၣ်ဝဲဒၣ်အီၣ်ဝဲဒၣ်မ့ၢ်ညီ အီၣ်ဝဲဒၣ်မ့ၢ်သ့န့ၣ် အီၣ်ဝဲဒၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ အတၢ်နုာ်လီၤ အဝဲဒၣ်ဂဲၤဝဲဒၣ်ထံကီၢ် လၢအိၣ်လၢယူရိၣ်တကပၤန့ၣ် ဘၣ်ဒိဖးဆါညါ လီၤဆီဒၣ်တၢ်ခဲခါအံၤ ဒ်သိးလၢပသ့ၣ်ညါအသိး Ukraine အကီၢ်န့ၣ် ဘၣ်ဒိဖးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ထံဂုၤကီၢ်ဂၤတၢ်ကစီၣ်တခါကဒီး လၢဒုးသ့ၣ်ညါတံၤဖိသကိးဖိန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.